နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤန့ၣ် ဟံးန့ၢ်ဝဲဒၣ်တၢ်ကစီၣ်လၢ จังหวัดตาก အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒုး မ့မ့ၢ်လၢယနီၢ်ကစၢ်ဒၣ်ယဲန့ၣ် တၢ်ယသ့ၣ်ညါလီၤသးဒီး အဝဲဒၣ်ပပှၤသုးဖိ ပှၤဘၣ်မူဘၣ်ဒါလၢတၢ်မဲာ်ညါ လီၤလၢအဟူးဂဲၤလၢတၢ်လီၢ်လၢယကတဲပၠးသုခဲခါအံၤန့ၣ် တနီၤစ့ၢ်ကီး, ဒီးယဆိကမိၣ်သးလၢယတသီၣ်တသဲညီဘၣ်, ဒီးယလဲၤထံၣ်ဒီး จังหวัดตาก အလဲၤဖီၣ်လီၤဒီးတၢ်ဂ့ၢ်တၢ်ကျိၤတခါအံၤဃဲကဒီး, ဘၣ်ဃးဒီးချၢၣ်ဒ့ သုးကလၢၤ တၢ်ဟူးတၢ်ဂဲၤန့ၣ်လီၤ. จังหวัดตาก ကွဲးလီၤဝဲဒၣ်အတၢ်ကစီၣ်တခါအံၤ အခိၣ်တီတဲဝဲဒၣ်လၢ ด่วน ชายแดนไทยเมียนมาระอุอีกครั้ง တဲဝဲဒၣ် ทหารกะเหรี่ยง KNLA บุกโจมตีทหารพม่า ฐานครุเด ตอบโต้กรณีทหารเมียนมาใช้โดรนพลีชีพโจมตีบ้านพัก ผบ.สูงสุด အဝဲန့ၣ်မ့ၢ်ဝဲဒၣ်အတၢ်ကွဲးခိၣ်တီ အဝဲလဲၤ join ဝဲဒၣ်တၢ်ဂ့ၢ်န့ၣ် ကကးအံၤ တဲဝဲဒၣ်လၢထံဆၢကီၢ်ဆၢတၢ်အိၣ်သးခဲခါအံၤ ကိလူးထီၣ်ကဒီးလံ တဲဝဲ ကိလူးထီၣ်ဒ်လဲၣ်န့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ် KNLA လဲၤတပျ့ၤဝဲဒၣ် ပယီၤသုးကလၢၤဖဲချၢၣ်ဒ့ တဲဝဲဒၣ် နအိၣ်လၢမဲၢ်တရံး နကွၢ်ကၠိဂီၤလၢတၢ်ပိာ်မူခိၣ်လၢကညီကီၢ်တကပၤန့ၣ် တဲဝဲဒၣ် အတၢ်လဲၤယါချၢၣ်ဒ့တတီၤညါအံၤန့ၣ် မ့ၢ်ဝဲတၢ်မၤကၣ်ပယီၤသုး လၢသူဝဲဒၣ် drone တူၢ်သံသ့ၣ်တဖၣ် လဲၤစုးထံၣ်လီၤဝဲဒၣ်လၢပသုးခိၣ်ကျၢၢ် Johnny အဒၢးန့ၣ်လီၤ. အဝဲန့ၣ် မ့ၢ်ဝဲဒၣ် จังหวัดตาก အတၢ်ကွဲး ဒ်သိးဒီးအကွဲးဝဲဒၣ်အသိးန့ၣ်ဒီး ယကတဲပၠးညီသုကကးန့ၣ်လီၤ. မ့ၢ်ဒ်သိးဒီးတဲဝဲဒၣ် တမ့ၢ်ဒ်သိးဒီးတဲဝဲဒၣ်ဘၣ်ဒုးတဲတဘၣ်ဘၣ်. ဘၣ်ဆၣ်နာ်က့ အဝဲတဲဝဲဒၣ်လၢ မ့ၢ်ကညီသုးလဲၤမၤကၣ်ကဒါက့ၤ ပယီၤသုး ခီဖျိလၢပယီၤသုးန့ၣ် လဲၤတၢၤလီၤဝဲဒၣ် drone ဖဲအပူၤကွံာ်စှၤသီ လၢပဖု Johnny အဒၢးန့ၣ်လီၤ. အဝဲန့ၣ်ဒုးတၢ်ကစီၣ်ခိၣ်တီကွဲးဝဲဒၣ်ကကးန့ၣ် ကွဲးလီၤဝဲဒၣ်ဖဲအပူၤကွံာ် မံးနံး 30 နီၣ်ဆိလီၤ. ခါခါအံၤ ဖဲယဆ့ၣ်နီၤဖးတၢ်ဆၢကတီၢ်ခါန့ၣ်ဒီး မုၢ်နၤခီ 8 နၣ်ရံၣ် 17 ပနံး, တနံၤညါခီန့ၣ်ဒီး 23 သီ, 23 3 2025. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤ 23 3 2025 ကဘၣ်ဝဲဒၣ်ဖဲဂီၤခီအနၣ်ရံၣ် 10 န့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ် ကွဲးဝဲဒၣ်လၢ ဖိနီက့ၤ ခီပညီသုးက့နွံလီၤ. တဲဝဲဒၣ်ကကးအံၤ အသုဝဲသ့ၣ်တဖၣ်န့ၣ်ဒီးဟူးဂဲၤဝဲ လဲၤပံးဃာ်ဝဲဒၣ် ပယီၤအသုးကလၢၤတဖျၢၣ် သူဝဲဒၣ် sniper ဒီးသူစ့ၢ်ကီးဝဲဒၣ် drone လဲၤတ့ၢ်လီၤဝဲဒၣ်မ့ၣ်ပိၢ် ပယီၤအသုးကလၢၤန့ၣ် သုးနီၣ်ဂံၢ် 31 အမံၤဝဲဒၣ်လၢချၢၣ်ဒ့ အိၣ်ဝဲဒၣ်လၢလူပျဲၤ လၢဖၣ်အၣ်လၢကညီကီၢ် အတၢ်ပၢတကပၤန့ၣ်လီၤ. အိၣ်ကၠီကၠိလီၤအသးဒီး ကညီသဝီလၢယိၤကီၢ်န့ၣ်ဒီး မဲၢ်တရံး หมู่ที่ 2 ตำบลแม่สอง อำเภอท่าสองยาง จังหวัดตาก ကၠီကၠိလီၤသးဒီးကီၢ်ဆၢန့ၣ် ထဲ 3 ကံလိလီၤ. ဒီးကဘၣ် 3 ကံလိဒၣ်ဃီတၢ်တခါအံၤ တဲဝဲဒၣ်လၢကညီသုးအတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ခီပညီလဲၤတၢၤလီၤဝဲဒၣ် drone ဒီးသူဝဲဒၣ် sniper လဲၤခးဝဲဒၣ်ပယီၤသုးဖဲချၢၣ်ဒ့သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် အတၢ်မၤကၣ်ကဒါက့ၤဝဲ ပယီၤသုးဟဲစၢးလီၤဝဲဒၣ် drone တူၢ်သံ လၢကညီသုးရိၣ်မဲခိၣ်ကျၢၢ်အဒၢး ဖဲအပူၤကွံာ်စှၤသီလၢကညီကီၢ်တကပၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်လၢသုးက့နွံ ဟ့ၣ်ပလီၢ်ဝဲဒၣ် ပှၤသဝီဖိလၢအိၣ်လၢချၢၣ်ဒ့သ့ၣ်တဖၣ်န့ၣ် တဲဝဲ မၢကသုးလီၢ်သုးကျဲ ဟးထီၣ်ကွံာ် လၢပူၤဖျဲးလၢတၢ်ဘၣ်ယိၣ်အလီၢ်, ဘၣ်မနုၤအဃိသတးလဲၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် ခီပညီသုးက့နွံ ကအိၣ်ဒီးဒုးယၤတၢ်ရဲၣ်တၢ်ကျဲၤ ကသူဝဲဒၣ်သုးဂံၢ်ဘါသ့ၣ်တဖၣ်န့ၣ် လဲၤခးဝဲပယီၤသုးနီၣ်ဂံၢ် 31 ဖဲချၢၣ်ဒ့အတၢ်လီၢ်, ဒီးတိာ်ပာ်စ့ၢ်ကီး တမ့ၢ်လၢလဲၤခးလိာ်ကွဲလဲၤမၤတၢထီၣ်တၢလီၤဝဲဒၣ်ဘၣ်. အတၢ်တိာ်ပာ်လၢ ကမၤန့ၢ်ကွံာ်ဝဲဒၣ် ချၢၣ်ဒ့သုးကလၢၤတုၤအန့ၣ်တစုစ့ၢ်ကီးန့ၣ်လီၤ. တၢ်ကစီၣ်ဒီးကွဲးဝဲဒၣ်ကကန့ၣ် ဝံၤဘျီန့ၣ် တဲဝဲဒၣ် ခီဖျိလၢကညီတၢ်ထူၣ်ဖျဲးသုးမုၢ်ဒိၣ် အတၢ်ဟူးတၢ်ဂဲၤတဘျီညါအံၤန့ၣ် ပှၤသဝီဖိ စံၣ်ဃီၤဝဲဒၣ်လၢယိၤကီၢ်န့ၣ်ဒီး ကအိၣ်ဝဲဒၣ် အဂၤန့ၣ် 110 ညါတဲဝဲ, အါဒၣ်တၢ်တက့ၢ်န့ၣ် မ့ၢ်ပှၤပိာ်မုၣ်ဒီးပှၤဖိသၣ် ဒီးပှၤသးပှၢ်သ့ၣ်တဖၣ်န့ၣ်လီၤ. ပှၤသဝီဖိန့ၣ်ဒီး ဟဲဝဲဒၣ်လၢသဝီထံလၢဒိၣ်တဲဝဲဒၣ်, လၢလူပျဲၢ် လၢဖးအါ လၢကညီကီၢ်တကပၤ ဟဲခီဃီၤဝဲဒၣ်လၢယိၤကီၢ်န့ၣ် လၢမူးထံနုၣ် တၢ်မိၣ်မဲၣ်စီၣ် မူးထံနုၣ်န့ၣ် လၢဆိကျိတကပၤကီၢ် ပှၤတဂၤ ဟဲစံၣ်ဃီၤဝဲဒၣ်လၢန့ၣ်တကပၤန့ၣ်လီၤ. ဝံၤဘျီန့ၣ်ဒီး အဝဲလၢယိၤသုးဖးသူ ယိၤသုးဖး ဝံသးစူၤ ယိၤသုးဖးကံၣ် เฉพาะกิจราชมนู ဝံၤဘျီန့ၣ်ဒီး အဝဲဒၣ်ယိၤသုးဖးသူနီၣ်ဂံၢ် 35 ပာ်ဖျါထီၣ်ဝဲဒၣ်ဖဲမုၢ်ဂီၤ 9 နၣ်ရံၣ်န့ၣ် အသုဝဲသ့ၣ်တဖၣ် ဒီးပလးလၢမဲၢ်တီၢ်အတၢ်ပၢ ဝံၤဘျီန့ၣ်ဒီး ပၢၤကီၢ်ပှၤဘၣ်မူဘၣ်ဒါ ပၣ်ဃုာ်စ့ၢ်ကီးဝဲဒၣ်ဒီးကရူၢ်ခိၣ် လၢဆိကျိဟီၣ်ကဝီၤ ဝံၤဘျီန့ၣ်ဒီးသဝီသးပှၢ် လၢဆိကျိ ဘၣ်ဆ့ကဲအီၤမ့ၢ်နီၤ ဆိကျိသဝီသးပှၢ် လဲၤနုာ်လီၤဟ့ၣ်ဝဲဒၣ်တၢ်မၤစၢၤ တၢ်မၤစၢၤ တၢ်ဒိသူၣ်ဒိသးအတၢ်မၤစၢၤ ဒီးတဲဝဲဒၣ်ခဲခါအံၤန့ၣ်ဒီး ပှၤလၢအဟဲစံၣ်နုာ်လၢယိၤကီၢ်န့ၣ် နီၣ်ဂံၢ်အိၣ်ဝဲဒၣ် 41 ဂၤန့ၣ်လီၤ. ဒီးလၢအကတၢၢ်န့ၣ် တဲဝဲဒၣ်လၢ ကွဲးဝဲဒၣ်လၢယိၤကျိာ် คาดว่าหากมีการสู้รบต่อเนื่อง อาจจะมีผู้อพยพข้ามมาเพิ่มขึ้น တဲဝဲဒၣ်လၢတၢ်ဒုးမ့ၢ်ကွံာ်လဲၤဘျးထီအသးန့ၣ် နာ်ဝဲဒၣ်သပှၢ်ပှၢ်လၢ ပှၤစံၣ်တၢ်ဒုးကဟဲစံၣ်ဃီၤအါထီၣ်ဝဲဒၣ်ဒ်န့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးယတဲလီၤ ယဆိကမိၣ်တၢ် ယတသီၣ်တသဲညီဘၣ်. နမၤလၢယိၤတၢ်ကစီၣ်ဒူၣ်လဲၤသ့ၣ်ညါလီၤဝဲချ့ဒိးချ့ဒံးဒီး ဖိးလီၤဃာ်ဝဲဃဲကဒီးနီၤ. အဃိသတးဒီးန့ၣ်ဒီး မၤတဘၣ်ဘၣ် ဖိးလီၤဝဲဒၣ်လံဒီး တဲဒီးတဲလိာ်ညီထံဧါ. အဃိသတးဒီးန့ၣ်ဒီး ယဆိကမိၣ်သးလၢတၢ်ဟူးတၢ်ဂဲၤတဘျီညါအံၤ မ့ၢ် ကၠီၤမုၢ်ဂၤဘၣ်ဖုးဒုး မ့ၢ်တၢ်လိၣ်တၢ်ဆှါကအိၣ်ထီၣ်တခါခါဒုးတဲတသ့ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢ ပှၤလၢသ့ၣ်ခီၣ်သ့ၣ်ညါလီၤသးဒီးယၤသ့ၣ်တဖၣ်ဒီး သုမ့ၢ်သံကွၢ်သံဒိးယၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဒီး ယကတဲပၠးကွၢ်သုတစဲးဖိ ဘၣ်ဃးဒီးတၢ်လိၣ်တၢ်ဆှါသ့ၣ်တဖၣ်န့ၣ်လီၤ. ကဲ အဝဲအံၤန့ၣ်ဒီး ပကဘၣ်ဟ့ၣ်ဂံၢ်ဟ့ၣ်ဘါကဒီး ပသုးမုၢ်ဒိၣ်လၢတၢ်ဟူးတၢ်ဂဲၤတဘျီညါအံၤစ့ၢ်ကီးန့ၣ်လီၤ. ပနာ်လၢတၢ်ထံတၢ်တီ ယွၤလၢအမူဝဲတဂၤ ယွၤလၢပစူၢ်အီၤနာ်အီၤ တၢ်ဘူၣ်တၢ်ဘါ လၢပုၢ်ဖိဝဲၢ်ဖိတဂၤလၢစူၢ်က့ၤနာ်က့ၤဝဲဒၣ်သ့ၣ်တဖၣ်န့ၣ်ဒီး ကမၤစၢၤ ကအိၣ်ဃူအိၣ်ဖိး ပသုးမုၢ်ဒိၣ်သ့ၣ်တဖၣ် ကပူၤဖျဲး ဒီးတၢ်သံတၢ်ကွၢ်တၢ်ဘၣ်ဒိဘၣ်ထံး တၢ်မဲအ့ၣ် ပျံၤသွဲၣ်ကိးကလုာ်ဒဲးတက့ၢ်. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.